ပှၤတက့ၢ်ဆိကမိၣ်ဝဲလၢ အမ့ၢ်အီၣ်သ့မးအသးကခု, ဘၣ်ဆၣ်ဖဲကတိၤဒိခိၣ် 32 ဆၢဖိ 23 န့ၣ် တဲဝဲလၢ သ့န့ၣ်ဖျါဝဲဒ်ယုၢ်အသိး, လၢနအိၣ်ဒၣ်အလီၢ်န့ၣ် တၢ်သိၣ်တၢ်သီဘၣ်ဃးဒီးတၢ်အီသံးန့ၣ် အိၣ်ဧါ. မ့ၢ်အိၣ်ဒီးနမ့ၢ်တမၤထွဲဘၣ်န့ၣ် ပှၤအီၣ်လီၤနၤသ့. နဘၣ်မၤကမျၢၢ်တၢ်မၤလၢနတန့ၢ်ဘၣ်အဘူးအလဲ, နနီၣ်ကါတန့ၢ်လၢၤဘၣ်, ဒီးဘၣ်သ့ၣ်သ့ၣ်န့ၣ် နကဘၣ်လဲၤအိၣ်လၢဃိာ်ပူၤ. တၢ်သ့ၣ်တဖၣ်အံၤမ့ၢ်နကဲထီၣ်သးနာ်က့, သံးန့ၣ် ဆှၢကမၣ်နကျဲသ့, အဒိခီဖျိသံးအဃိ, နကတဲမ့တမ့ၢ်မၤဘၣ်တၢ်ကမၣ်လၢ နတအဲၣ်ဒိးမၤတဖၣ်. အဒိနမ့ၢ်လဲၤလၢ party, ဒီးပှၤတနီၤနီၤစးထီၣ်အီသံး, ဒီးစးထီၣ်မၤတၢ်လၢတဂ့ၤတဘၣ်တဖၣ်န့ၣ်, နကမၤဒ်လဲၣ်. လံာ်စီဆှံတဲဝဲလၢ ပှၤကူၣ်တၢ်သ့ထံၣ်ပာ်စၢၤတၢ်ကီတၢ်ခဲဒီး ဟးဆှဲးဝဲ. အဃိဆိကမိၣ်ထံကွၢ်, နမ့ၢ်စဲးအိၣ်ဖဲန့ၣ်န့ၣ် တၢ်ကကဲထီၣ်သးဒီးနၤဒ်လဲၣ်. အဃိဒ်သိးနက့ၤဆိကသ့အဂီၢ်, ဒီးပှၤသရီတဲမဲာ်ဆှးနၤတဂ့ၤအဂီၢ်, နမၤကသ့ဒ်လဲၣ်. မၤဒ်အံၤ, တဲဘၣ်နမိၢ်နပၢ်လၢအဝဲသ့ၣ်ကကိးနၤ phone မ့တမ့ၢ် text နၤ, ဒ်သိးနက့ၤဆိကသ့အဂီၢ်. ဒီးပှၤတဂၤဂၤမ့ၢ်ကမၤဆူၣ်နၤလၢနကအီသံးမး, နကမၤကဲလဲၣ်. ရိမ့ၤခိၣ် 6 ဆၢဖိ 16 တဲဝဲလၢ ဖဲနပျဲပှၤတဂၤဂၤလၢ ကပၢနတၢ်ဆိကမိၣ်အခါ, နကကဲထီၣ်ပှၤတဂၤန့ၣ်အကုၢ်. နမ့ၢ်ပိာ်ပှၤဂၤလၢနဃၢၤဒီး, ပျဲလၢအဝဲသ့ၣ်ကပၢဃာ်နတၢ်အိၣ်မူန့ၣ်သ့ဝဲ. မ့တမ့ၢ်နက့ၤစံးဆၢအဝဲသ့ၣ်ဒူဒူလၢ တလိၣ်ဘၣ်တၢ်ဘျုး, မ့တမ့ၢ်ဝံသးစူၤလီၤယတမၤဘၣ်. ဒီးအဒိဖဲနလဲၤဟးလၢနသကိး, ဒီးနထံၣ်လၢပှၤနီၣ်ကါတဂၤန့ၣ်အီသံးမး, နကမၤကဲလဲၣ်. လံာ်စီဆှံတဲဝဲလၢ ပှၤလၢအရ့ဒီးပှၤဟးဂီၤဖိန့ၣ် ကတုၤလၢတၢ်ဟးဂီၤ. အဃိအဝဲမ့ၢ်ဟဲက့ၤဆှၢနၤလၢဟံၣ်န့ၣ် တၢ်မနုၤကကဲထီၣ်အသးသ့လဲၣ်. နဃုထၢမနုၤသ့ဒ်လဲၣ်. မၤကွၢ်ဒ်အံၤ. ဟးဆှဲးတၢ်အိၣ်သးလၢနကဒိးဘၣ်ကၣ်ဒီးပှၤလၢအအီသံးဒီးအနီၣ်ကါ. ထီဘိအိၣ်ဒီးတၢ်ရဲၣ်တၢ်ကျဲၤလၢအဂၤ လၢတၢ်လဲၤတၢ်က့ၤအဂီၢ်. သ့ၣ်နီၣ်ထီၣ်လၢ ဒ်သိးနကအိၣ်ဒီးတၢ်သးခုအဂီၢ် နတလိၣ်အီသံးဘၣ်, ဒီးတဘၣ်ရ့ဒီးပှၤလၢအဆိကမိၣ်လၢအမ့ၢ်အီသံးမးအသးကခုတဖၣ်န့ၣ်ဘၣ်. တချုးနအီသံးဒံးဘၣ်န့ၣ် ဆိကမိၣ်တက့ၢ်.